လံာ်စီဆှံအဆၢဖိတဖၣ်ဘၣ်ဃးဒီး ယံာ်ထးခိၣ်ကစံးထီၣ်ပတြၢၤယွၤ, စံးထီၣ်ပတြၢၤ ယုၢ် 71 အဆၢဖိ 8, ယံာ်ထးခိၣ်ကပှဲၤဒီးတၢ်စံးထီၣ်ပတြၢၤနၤ, နလၤကပီၤကိးမုၢ်နံၤမုၢ်နၤဒဲးလီၤ. စံးထီၣ်ပတြၢၤ ယုၢ် 145 အဆၢဖိ 21, ယံာ်ထးခိၣ်ကကတိၤယွၤအတၢ်စံးထီၣ်ပတြၢၤ, ဒီးကယဲၢ်တၢ်ဖံးတၢ်ညၣ်ကစံးထီၣ်ပတြၢၤအမံၤစီဆှံအစိၤစိၤအဃၣ်ဃၣ်လီၤ. စံးထီၣ်ပတြၢၤ ယုၢ် 34 အဆၢဖိ 1, ယကစံးထီၣ်ပတြၢၤယွၤကိးအဆၢအကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. စံးထီၣ်ပတြၢၤ ယုၢ် 109 အဆၢဖိ 30, ယကစံးထီၣ်ပတြၢၤယွၤလၢယထးခိၣ်အါအါကလဲာ်ဒီး လၢပှၤအါဂၤအကျါန့ၣ် ယကစံးထီၣ်ပတြၢၤအီၤလီၤ. စံးထီၣ်ပတြၢၤ ယုၢ် 149 အဆၢဖိ 6, မ်ယွၤအတၢ်စံးထီၣ်ပတြၢၤထီၣ်ထီအိၣ်လၢအကိာ်ပူၤ, ဒီးနးလၢအကနၣ်အ့ၣ်ဝဲခံခီလၢာ်အိၣ်လၢအစုပူၤတက့ၢ်. စံးထီၣ်ပတြၢၤ ယုၢ် 51 အဆၢဖိ 15, ယွၤဧၢ, ဒုးအဲၣ်ထီၣ်ယပျုၤန့ၣ်တက့ၢ်, ဒီးယထးခိၣ်ကစံးထီၣ်ပတြၢၤနၤလီၤ. စံးထီၣ်ပတြၢၤ ယုၢ် 40 အဆၢဖိ 3, ဒီးပာ်တၢ်သးဝံၣ်အသီလၢယထးခိၣ်, တၢ်စံးထီၣ်ပတြၢၤပကစၢ်လီၤ. ပှၤအါဂၤကထံၣ်ဘၣ်ဝဲ, ဒီးကပျံၤတၢ်, ဒီးကသန့ၤအသးလၢယွၤလီၤ. ရိမ့ၤအဆၢဒိၣ် 15 အဆၢဖိ 6, ဒ်သိးသုကမၤလၤမၤကပီၤယွၤပကစၢ်ယ့ၣ်ၡူးခရံာ်အပၢ်, လၢသုသးတဖျၢၣ်ဃီ, ဒီးလၢသုထးခိၣ်တပူၤဃီန့ၣ်တက့ၢ်. ဧ့ၤဘြံၤအဆၢဒိၣ် 13 အဆၢဖိ 15, မၤသးဒ်န့ၣ်ဒီးလၢအဝဲဒၣ်အဃိ, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီ, ဒ်ပစံးတၢ်အသိး, ပထးခိၣ်အတၤသၣ်လၢတၢ်အၢၣ်လီၤအီလီၤအမံၤန့ၣ်တက့ၢ်. စံးထီၣ်ပတြၢၤ ယုၢ် 119 အဆၢဖိ 108, ယွၤဧၢ, ယထးခိၣ်အတၢ်မၤဘူၣ်ဒၣ်တၢ်တဖၣ်န့ၣ် မ်အဘၣ်နသးတက့ၢ်, ဒီးသိၣ်လိယၤလၢနတၢ်စံၣ်ညီၣ်တဖၣ်န့ၣ်တက့ၢ်. စံးထီၣ်ပတြၢၤ ယုၢ် 119 အဆၢဖိ 171, တုၤနသိၣ်လိယၤလၢနတၢ်မၤလိာ်တဖၣ်ဒီး, ယထးခိၣ်ကစံးထီၣ်ပတြၢၤတၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.